ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဟါညါအံၤ ပထံၣ်လိာ်သးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး တၢ်ဂ့ၢ်တၢ်ကျိၤအိၣ်တဘျုးကလုာ်ညါမ့ၢ်နီၤ, အိၣ်တဘျုးမံၤညါ တၢ်ဂ့ၢ်တၢ်ကျိၤတဘျုးခါညါမ့ၢ်နီၤ. တၢ်ကစီၣ်တၢတခါန့ၣ် ကလဲၤဝဲဒၣ်လၢဘၣ်ထွဲဘၣ်ဃးဒီးမီၤစိရိၤသုး တၢ်ဟဲတၢၤလီၤဝဲမ့ၣ်ပိၢ်လၢသုးက့ဃုတၢ်ပၢဟီၣ်ကဝီၤပူၤ လၢအဝဲလီၤဘၣ်ဝဲဒၣ်တၢ်ဘါယွၤကၠူတဖျၢၣ် အဝဲမ့ၣ်ပိၢ်ဖးဒိၣ်လၢတပိၢ်ဖးအီၤနီၤ အဖီ 500 တခါ, ဒီးပိာ်ထွဲထီၣ်အသးစ့ၢ်ကီးဒီးမီၤစိရိၤ ဆှၢအါထီၣ်အသုး လၢသုးက့ဃုတၢ်ပၢဟီၣ်ကဝီၤပူၤ, ဒီးဆှၢအါထီၣ်အသုးလၢဃိၣ်သၢဖျၢၣ်အဝ့ၢ်ပူၤ, ဒီးဆှၢအါထီၣ်အသုးဒုးယၤခိၣ်မ့ၢ်ဂ့ၤ အတးမၤခိၣ်မ့ၢ်ဂ့ၤ, စးထီၣ်ဝဲဒၣ်လၢတၢ်ဂ့ၢ်ဝဲအံၤ ဖဲဒၣ်လၢ KNU ခိၣ်နၢ်လီၢ်လံၤလၢအမ့ၢ်ဝဲ မူတူ အဝဲဒၣ် Roger နီၤ မူတူ Roger ဒီး ရွှေမောင် အတၢ်လဲၤထံၣ်လိာ်သးဒီးမီၤစိရိၤဝံၤအလီၢ်ခံန့ၣ်, မီၤစိရိၤသ့ၣ်တဖၣ်ဟဲဆှၢအါထီၣ်အသုးဂံၢ်ဘါဒီး မၤဝဲတၢ်စုဆူၣ်ခီၣ်တကး လၢအတအိၣ်ဒီးတၢ်ပျံၤတၢ်ဖုးဘၣ်ဖျါဝဲဒ်န့ၣ်အသိးစ့ၢ်ကီးန့ၣ်လီၤ. ဒီးတၢ်ကစီၣ်လၢအဝဲတခါန့ၣ် ပာ်ဖျါထီၣ်ကဒီးအသးဒ်န့ၣ်မ့ၢ်ဝဲဒၣ် ဖဲလၢရၤမတံဝ့ၢ်ဟီၣ်ကဝီၤပူၤ ပှၤဒီမါဝၤခံဂၤ ဘၣ်တၢ်လဲၤထီၣ်ခးသံလၢဟံၣ်ပူၤလၢပှၤဖီၣ်စုကဝဲၤလၢတၢ်တသ့ၣ်ညါမံၤဘၣ်တဖု, ဒီးတၢ်ကစီၣ်လၢအလီၢ်ခံကတၢၢ်တခါန့ၣ် ကမ့ၢ်ဝဲဒၣ်ရၤမတံ ဟီၣ်ကဝီၤပူၤသုးမီၤစိရိၤ အဝဲလၢအမ့ၢ်ဝဲဒၣ် အဝဲပတဲလၢသုး အဝဲ သုးခိၣ်ဂီၢ်ဂ့ၢ် လၢအဝဲတဂၤလၢမံၤလၢ ဗိုလ်မျိုးသီဟထွန်း န့ၣ် ခီဖျိလၢန့ၢ်ဘၣ်တၢ်ကစီၣ်လၢကဘၣ်လဲၤထီၣ်လဲၣ်ခၣ်တီၤအဃိ ပျံၤတၢ်ဒီး တနံၣ်အခွဲးလၢကက့ၤလၢဟံၣ်ဘၣ်ဒီး အဝဲခးသံလီၤက့ၤအသး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးပကလဲၤဝဲဒၣ်တၢ်ကစီၣ်တခါဘၣ်တခါ ဒီးဒီပုၢ်ဒီဝဲၢ်သ့ၣ်တဖၣ် ကကနၣ်ဘၣ်တခါဘၣ်တခါတုၤလၢအလီၤတံၢ်န့ၣ်လီၤ. အဝဲယက့ၤကွဲးဒၣ်တၢ်ဂ့ၢ် တၢ်ဂ့ၢ်သ့ၣ်တဖၣ်ဖးထီညါ, ယမ့ၢ်ဖးတခီတဲတခီ ဖးတခီတဲတခီန့ၣ် တဝံၤထီၣ်ထီၣ်လၢၤဘၣ်မ့ၢ်နီၤ. အဃိဒီးတနီၤကတဲဒီးလၢပလံၣ်တၢ်ဒီးယဲနီၤ အဃိဒီး ယကွဲးဒၣ်ပကွဲးလၢတၢ်လီၤတံၢ်လီၤဆဲးလီၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ. ဒီးပကလဲၤဝဲလၢတၢ်ဂ့ၢ်တၢ်ကျိၤတၢ်ကစီၣ်နီၤ. တၢ်ကစီၣ်တၢတခါန့ၣ် ပလဲၤဝဲဒၣ်လၢမ့ၢ်ဝဲဒၣ်ဒူပျၢ်ယၤတၢ်ကစီၣ်လိၤလိၤ, ဒီးဒူပျၢ်ယၤကီၢ်ရ့ၣ်တၢ်ကစီၣ်လိၤလိၤ တၢ်ကွဲးပာ်ဖျါထီၣ်က့ၤလၢကညီကျိာ်န့ၣ်လီၤ. တၢ်ဂ့ၢ်တၢ်ကျိၤခိၣ်တီန့ၣ်မ့ၢ်ဝဲဒၣ်ဒ်အံၤ KNU ဒူပျၢ်ယၤကီၢ်ရ့ၣ် နိၣ်တကီကီၢ်ဆၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ ဖဲလါအီးကထိဘၢၣ် 4 သီ 2023 ကဘၣ်ဝဲဒၣ်ဖဲ တချုးမုၢ်ထူၣ် 11 နၣ်ရံၣ် 25 မံးနံး ဂီၤခီအဆၢကတီၢ်န့ၣ် သုးမီၤစိရိၤကဘီယူၤဒုးသုးလၢအအိၣ်လၢ အဝဲတလၢၤကီၢ်စဲၣ် မီလမၠဲၣ်အဝ့ၢ်ပူၤ လၢအမ့ၢ်ဝဲဒၣ် Mi-35 Antonov helicopter တဘ့ၣ် အဝဲဟဲဟးဝ့ၤဝီၤဟးဆှၣ်တၢ်မ့ၢ်နီၤ, ခီပညီဟးဝ့ၤဝီၤဟးဆှၣ်တၢ် ဒီးဟးဟံးန့ၢ်ဝဲတၢ်ဘံၣ်တၢ်ဘၢဖဲပှၤပၢၢ်ဆၢတၢ် ကရူၢ်အတၢ်လီၢ်တဘူးတယံၤတဖၣ်အတၢ်လီၢ်ဝံၤ သုးမီၤစိရိၤကဘီယူၤလၢအအိၣ်လၢ နေပြည်တော် လၢအမ့ၢ်ဝဲဒၣ်ကဘီယူၤဒုးသုး လၢအယူၤလၢအချ့ဒ်အမ့ၢ်ဝဲဒၣ် YAK Yak 130 မ့ၢ်နီၤ, Yak 130 jet fighter ကဘီယူၤလၢအဒုးတၢ်လၢအချ့တဘ့ၣ်န့ၣ် ဟဲတၢၤလီၤဝဲဒၣ်မ့ၣ်ပိၢ်ဖဲကွံလၢၢ်တၢအစခါကပၤ ဖဲမီၤစိရိၤသုး တၢ်လီၢ်လၢအမ့ၢ်ကွံလၢၢ်တၢစခါကပၤ ဖဲထံသဘျုၣ်ခံ တၢ်လီၢ် ထံသဘျုၣ်ခံသဝီ တၢ်ဘါယွၤကၠိ ခီဖျိလၢမ့ၣ်ပိၢ်လၢတၢၤလီၤဝဲတဖျၢၣ်န့ၣ် မ့ၢ်ဒၣ်မ့ၣ်ပိၢ်ဖးဒိၣ်လၢအဖီအိၣ်ဝဲဒၣ် 500 လီၤတဲာ်ဝဲဒၣ်ဆူတၢ်ဘါယွၤကၠိ ဘၣ်ဆၣ်သနာ်က့ လီၤတဲာ်တပိၢ်ဖးဘၣ်, ဘၣ်ဟးဂီၤဝဲဒၣ်တၢ်ဘါယွၤကၠိ အခိၣ်ဒုးသ့ၣ်တဖၣ်ဒီးလီၤတဲာ်ဝဲတုၤလၢ အဝဲဟီၣ်ခိၣ်လိၤမ့ၢ်နီၤ, ခီပညီန့ၣ် အဖီ 500 န့ၣ် မ့ၣ်ပိၢ်ဒီးတၢ်ဘါယွၤကၠိလီၤကရဲလၢကၠီလီၤမ့ၢ်နီၤ. ဖဲန့ၣ်အခါဒီးမ့ၢ်ဘၣ်လၢပှၤလဲၤအိၣ်ဘၣ်လၢသရိာ်ပူၤဒီး ပှဲၤပံဝဲန့ၣ်နီၤ. သနာ်က့တပိၢ်ဘၣ်ဒီး မ့ၢ်တၢ်လၢအဂ့ၤတခါစ့ၢ်ကီးလီၤ. တပိၢ်ဘၣ်သနာ်က့ တၢ်ဖျၢၣ်ဖီ 500 မ့ၢ်လီၤစၢၤဘၣ်နၤန့ၣ် တမ့ၢ်လၢနကသံၣ်ဖံကသံၣ်ကျၢၤကအိၣ်ဒီးနၤတခါဘၣ်မ့ၢ်နီၤ. အဃိတၢ်န့ၣ်မ့ၢ်ဝဲဒၣ်တၢ်ဂ့ၢ်တခါန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ဖဲလါအီးကထိဘၢၣ် 4 သီ ဂီၤခီ 11 နၣ်ရံၣ် 25 မံးနံး အဝဲန့ၣ်မ့ၢ်ဒၣ်ဖဲနိၣ်တကီကီၢ်ဆၣ်နီၤ လၢအမ့ၢ်ဝဲဒၣ် အဝဲကွဲးဒၣ်ဖဲကွံလၢၢ်တၢတၢ်လီၢ်ဟီၣ်ကဝီၤကပၤဖဲန့ၣ် မီၤစိရိၤသုးစခါဖဲန့ၣ် အကပၤတၢ်လီၢ်ဖဲန့ၣ် ကဘီယူၤ အဝဲတၢ်ဘါယွၤကၠိဖဲန့ၣ်မ့ၢ်နီၤ မီၤစိရိၤသုးဟဲတၢၤလီၤလၢကဘီယူၤဒုးသုးမ့ၣ်ပိၢ်ဖးဒိၣ်န့ၣ်လီၤ. ဒီးတၢ်ပိာ်ထွဲထီၣ်ကဒီးအခံဒ်အံၤနီၤ တကတီၢ်ဃီ သုးမီၤစိရိၤကဘီယူၤလၢမီၣ်လမၠဲၣ်အဝ့ၢ် လၢအမ့ၢ်ဝဲဒၣ် ယတခ Mi-17 ကီးဒၣ် transport အဝဲ helicopter ခီပညီန့ၣ် transportation helicopter ဝံစိတီစၢကဘီယူၤမ့ၢ်နီၤ အဝဲကဘီယူၤတဘ့ၣ်န့ၣ် ဟဲတၢၤလီၤန့ၢ်ဝဲဒၣ် အသုးတၢ်အီၣ်တၢ်အီတဖၣ်ဖဲ ကွံလၢၢ်တၢအစခါဟီၣ်ကဝီၤပူၤကပၤန့ၣ်လီၤ. ခီပညီန့ၣ် မီၤစိရိၤသုးသ့ၣ်တဖၣ်န့ၣ် ဟဲတၢၤလီၤဝဲတၢ်ဖိတၢ်လံၤသ့ၣ်တဖၣ်ဖဲန့ၣ်မ့ၢ်နီၤ ဖဲတနံၤဃီဖဲန့ၣ်လီၤ. လၢကဘီယူၤ helicopter လၢအဝဲ Mi-17 ဂၤန့ၣ်န့ၣ်လီၤ. ဒီးလၢန့ၣ်အသိးအမဲာ်ညါဒ်ပသ့ၣ်ညါတ့ၢ်အသိးနီၤ ဖဲလါအီးကထိဘၢၣ် 3 သီ 2023 န့ၣ် သုးမီၤစိရိၤကဘီယူၤလၢအမ့ၢ်ဝဲဒၣ် Mi-35 Antonov helicopter ဒီး Mi-17 transport helicopter အဝဲဒၣ် အဝဲခံဘ့ၣ်အံၤန့ၣ် တနံၤဃီအတီၢ်ပူၤန့ၣ် ဟဲနုာ်လီၤယူၤဝ့ၤဝီၤ ဒီးဟဲဆှၢဝဲဒၣ်သုး ဟဲဆှၢအါထီၣ်တၢ်ဖိတၢ်လံၤသ့ၣ်တဖၣ်လၢသုးက့ဃုတၢ်ပၢဟီၣ်ကဝီၤပူၤန့ၣ် လၢတနံၤဃီအတီၢ်ပူၤန့ၣ်သၢဘျီန့ၣ်လီၤ. တၢ်ဂ့ၢ်ဝဲအံၤကဲထီၣ်သးဝဲဒၣ်ဖဲ KNU ခိၣ်နၢ်လီၢ်လံၤ လၢအဝဲသ့ၣ် မၤဘၣ်ထွဲဘၣ်ဃးအသးဒီးသုးမီၤစိရိၤဒီး လဲၤသကိးတၢ်ဒီးသုးမီၤစိရိၤ လၢအမ့ၢ်ဝဲဒၣ် မူတူရွှေမောင် ဒီး Roger အတၢ်လဲၤထံၣ်လိာ်သးဒီးမီၤစိရိၤသုးဝံၤအလီၢ်ခံ တၢ်ဂ့ၢ်ပိာ်ထွဲထီၣ်သးန့ၣ်လီၤ. တဲဝဲဒၣ် ဒီးမီၤစိရိၤကဘီယူၤတၢ်အဲၣ်တၢၤလီၤမ့ၣ်ပိၢ်တၢတဘျီန့ၣ်မ့ၢ်ဝဲဒၣ်ဖဲ အဝဲလါ October 3 သီ 2023 အဝဲကဘၣ်ဝဲဒၣ်ဖဲဂီၤခီ 11 နၣ်ရံၣ် မံးနံး 10 အဆၢကတီၢ်န့ၣ် တၢ်လီၢ်ဖဲ KNU ဒူပျၢ်ယၤကီၢ်ရ့ၣ် နိၣ်တကီကီၢ်ဆၣ် လၢအမ့ၢ်ဝဲဒၣ် စကခ အသုးအိၣ်လၢသုးမီၤစိရိၤ အသုးလၢအိၣ်ဆီလီၤအသးဖဲကိးဒၣ်ဒီး အဝဲ ဗျူဟာအကိမ့ၢ်နီၤ ဒုးယၤလူၤ ဒီးအဝဲသ့ၣ်ဟဲဆှၢလီၤဝဲဒၣ်အ ဗျူဟာအကိ တၢ်လီၢ်န့ၣ် ဟဲဆှၢလီၤဝဲတၢ်မူ မျိုးဆက်အောင် အတၢ်မၤသုးခိၣ်အသီတဂၤ မံၤလၢ မျိုးဆက်အောင် ဒီးအသုးဖိန့ၣ် ကအိၣ်အဂၤ 20 ဘျဲၣ်ဃၣ်ဃၣ် ဟဲဆှၢအါထီၣ်ဝဲဒၣ်ဖဲန့ၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်ခါန့ၣ် ကဘီယူၤ helicopter လၢမ့ၢ်ဝဲဒၣ် Mi-35 န့ၣ် ဟးဆှၢန့ၢ်အီၤတၢ်ဘံၣ်တၢ်ဘၢလၢတၢ်ဖီခိၣ်ဒီး Mi-17 အီၤလၢကၠီလီၤဒီး အဝဲပာ်လီၤအီၤန့ၣ်လီၤ. အဝဲန့ၣ်မ့ၢ်ဒၣ်တၢတဘျီ ဒီးတနံၤဃီတီၢ်ပူၤခံဝီတဝီ လါ October 3 သီ 2023 နံၣ် ကဘၣ်ကဒီးလၢ ဂီၤခီ 11 နၣ်ရံၣ် မံးနံး 20 မုၢ်ကီၢ်န့ၣ် မံးနံး 10 မ့ၢ်နီၤ မံးနံး 20 အဆၢကတီၢ်န့ၣ် ကီးတရံးကီၢ်ဆၣ် တြုၢ်တုကီၢ်ဆၣ်အဘၢၣ်စၢၤ လၢအမ့ၢ်ဝဲဒၣ်တြုၢ်တုကီၢ်ဆၣ်ဝ့ၢ်တပၤ လၢခီပညီန့ၣ် ဖဲနိၣ်အဝဲဒၣ်ဒူပျၢ်ယၤကီၢ်ရ့ၣ်တြုၢ်တုဝ့ၢ်မုၢ်န့ၣ် သုးမီၤစိရိၤ ဟဲဆှၢအါထီၣ်ဝဲဒၣ်အဒုးယၤခိၣ်အသီတဂၤ လၢအမံၤမ့ၢ်ဝဲဒၣ်လၢ အောင်ကျော်စိုး ဒီးအပှၤသုးဖိအဂၤ 10 စ့ၢ်ကီး ဟဲပာ်လီၤဝဲဒၣ်ဖဲ အဝဲဒၣ်တြုၢ်တုအဝ့ၢ် နိၣ်တကီအဝ့ၢ် ဖဲတြုၢ်တုအဝ့ၢ်တကပၤစ့ၢ်ကီးန့ၣ်လီၤ. အဝဲန့ၣ်စ့ၢ်ကီး သုးမီၤစိရိၤကဘီယူၤ helicopter Mi-35 ဟံးန့ၢ်အီၤတၢ်ဘံၣ်တၢ်ဘၢလၢတၢ်ဖီခိၣ်ဒီး Mi-17 ကၠီလီၤပာ်လီၤဝဲသ့ၣ်န့ၣ်လီၤ. ဒီးတနံၤဃီတီၢ်ဖဲန့ၣ် လါ October 3 သီ 2023 နံၣ် ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ 1 နၣ်ရံၣ် 57 မံးနံးအဆၢကတီၢ်န့ၣ် ဝီၢ်ရီကီၢ်ဆၣ် ဃိၣ်သၢဖျၢၣ်အဝ့ၢ် KNU ဒူပျၢ်ယၤကီၢ်ရ့ၣ် ဝီၢ်ရီကီၢ်ဆၣ် ဃိၣ်သၢဖျၢၣ်အဝ့ၢ် နိၣ်တကီ ဃိၣ်သၢဖျၢၣ်အဝ့ၢ် ဒီးအမ့ၢ်ဝဲဒၣ်ဒူပျၢ်ယၤကီၢ်ရ့ၣ်မ့ၢ်နီၤ ဖဲဝီၢ်ရီကီၢ်ဆၣ်န့ၣ် သုးမီၤစိရိၤ လၢအိၣ်ဆီလီၤသးဖဲ နဂါဒီး ကိးဝဲဒၣ်နဂါဒီး ကိးဝဲဒၣ် ပ့ၤမကိၣ်တၢ်စခါဖဲန့ၣ် ဖဲဃိၣ်သၢဖျၢၣ်အဝ့ၢ် အဝဲကိးဒၣ်လၢပယိၤလူၢ် လၢပ့ၤမကိၣ်တၢ်စခါဖဲန့ၣ်န့ၣ် သုးမီၤစိရိၤဟဲဆှၢအါထီၣ်ကဒီးအသုးဖဲန့ၣ် 12 ဂၤ ဒီးပၣ်ဃုာ်စ့ၢ်ကီးဝဲဒၣ် commando အပှၤ sniper အပှၤသ့ၣ်တဖၣ်ဒီး ဖဲန့ၣ်အဆၢကတီၢ်အခါ ကဘီယူၤ Mi-35 ဟံးန့ၢ်အီၤတၢ်ဘံၣ်တၢ်ဘၢ Mi-17 helicopter ဆီလီၤပာ်လီၤဝဲအသုးဖဲဃိၣ်သၢဖျၢၣ်အဝ့ၢ်န့ၣ်လီၤ. အဃိတၢ်န့ၣ် တၢ်ဂ့ၢ်တၢ်ကျိၤလၢ တၢ်ပၢဃာ်ဆှၢဃာ်ဝဲဃိၣ်သၢဖျၢၣ်အဝ့ၢ်န့ၣ်လံန့ၣ် ကနၣ်ဖဲန့ၣ်သုကသ့ၣ်ညါဝဲန့ၣ်လီၤ. ဘၣ်ဃးတၢ်ဂ့ၢ်တၢ်ကျိၤဝဲအံၤန့ၣ် တၢ်ကစီၣ်ဒီးတၢ်ပာ်ဖျါသ့ၣ်တဖၣ်န့ၣ် ဟဲဝဲဒၣ်လၢ KNU KNLA သုးက့နီၣ်ဂံၢ် 6 သုးရ့ၣ် 17 ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤလၢ ဘၣ်ထွဲဘၣ်ဃးဒီးရၤမတံအဝ့ၢ် အဝဲဒၣ်ပှၤလၢဘၣ်တၢ်ခးသံအဒီမါဝၤခံဂၤမ့ၢ်ဝံၤဒီး ပကလဲၤကဒီးဝဲဒၣ်တၢ်ကစီၣ်လီၢ်ခံကတၢၢ်တခါလၢဘၣ်ဃးဝဲဒၣ်ရၤမတံအဝ့ၢ် မီၤစိရိၤအသုးခိၣ် လၢဘၣ်အဝဲပျံၤတၢ်ဒီးခးသံလီၤသးတဂၤန့ၣ်မ့ၢ် တၢ်ဂ့ၢ်တၢ်ကျိၤမ့ၢ်နီၤ အဝဲတၢ်ကစီၣ်သ့ၣ်တဖၣ်ဟဲဝဲလၢ မီ တၢ်ကစီၣ်န့ၣ်လီၤ. တဲဝဲဒၣ်မ့ၢ်နီၤ မ့ၢ်ဝဲဒၣ်မ့မ့ၢ်လၢတၢ်ခးသံပှၤဒီမါဝၤခံဂၤန့ၣ် မၠၣ်ဝတံၤတၢ်ကစီၣ် မ့မ့ၢ်လၢအဝဲတခါန့ၣ် မီ တၢ်ကစီၣ်တၢ်ပာ်ဖျါန့ၣ်လီၤ. ကွဲးဒၣ်ဒ်အံၤမ့ၢ်နီၤ အဝဲ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ကၠီၣ်တဲၣ်ဒီး ကီၢ်သူလ့ၤအဆၢလၢအမ့ၢ်ဝဲဒၣ် အဝဲဒၣ်ကီၢ်ဆၢဝ့ၢ်လၢပသ့ၣ်ညါဝဲဒၣ်ဖဲအိၣ်သူၣ်လီၤသးလၢအမ့ၢ်ဝဲဒၣ်ရၤမတံအဝ့ၢ်အံၤန့ၣ် တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါ October 5 သီ 2023 ရၤမတံအဝ့ၢ်ကဝီၤဒ့လွံၢ်လၢအမ့ၢ်ဝဲဒၣ် ပၣ်ဆၣ်သိကျဲဖဲန့ၣ်မ့ၢ်နီၤ ဖီကရၢၢ်နီၣ်ဂံၢ် 3 ကျဲဖဲန့ၣ် အကပၤဟံၣ်တဖျၢၣ် ပှၤဖီၣ်စုကဝဲၤတဖုနုာ်လီၤခးသံဝဲဒၣ်ပှၤဒီမါဝၤခံဂၤလီၤ. တဲဝဲဒၣ် ပှၤလၢအဘၣ်တၢ်ခးသံအီၤခံဂၤအစိၣ်အံၤ ကမျၢၢ်တဖၣ် လဲၤဝဲတဘူၣ်တဘျီဃီဘၣ်ဒီး ဖဲလၢတၢ်သီၣ်တၢ်သဲဝံၤတၢ်ဘှ့ၣ်ဝံၤအလီၢ်ခံ ကမျၢၢ်သ့ၣ်တဖၣ်လဲၤနုာ်လီၤကွၢ်ဝဲဒၣ်ဖဲဂီၤခီ 7 နၣ်ရံၣ်အဆၢကတီၢ်ဒီး ထံၣ်န့ၢ်ဝဲလၢပှၤဒီမါဝၤခံဂၤအံၤသံဝဲလၢဟံၣ်ပူၤဘၣ်တၢ်ခးသံအီၤဒီးကျိန့ၣ်လီၤ. တုၤမ့ၢ်ကမျၢၢ်သ့ၣ်တဖၣ်ထံၣ်တၢ်ဂ့ၢ်ဝဲဒီး ဆဲးကျၢဃီၤဝဲဖိဆူသုးမီၤစိရိၤပၢၤကီၢ် ပှၤဘၣ်မူဘၣ်ဒါသ့ၣ်တဖၣ်အအိၣ်ဝံၤဒီး သုးမီၤစိရိၤအပၢၤကီၢ်ဟဲသမံသမိးဝဲဒီး ထံၣ်န့ၢ်ဝဲဒၣ်ပှၤသံစိၣ်ဒီမါဝၤခံဂၤလၢအမံၤမ့ၢ်ဝဲဒၣ် ကိးသၣ်ထူအီၤ အသးနံၣ်အိၣ်ဝဲဒၣ် 34 နံၣ်, ဒီးအမါမံၤလၢမၢ်န့န့ အသးနံၣ်အိၣ်ဝဲဒၣ် 21 နံၣ်န့ၣ်လီၤ. တဲဝဲဒၣ် ပှၤဒီမါဝၤခံဂၤအံၤန့ၣ် တဲဝဲဒၣ် ဘၣ်တၢ်ခးသံအီၤတကးဘၣ်အမဲာ်ညါ အဟံၣ်ပူၤတၢ်ဖိတၢ်လံၤသ့ၣ်တဖၣ် ဘၣ်တၢ်မှံၣ်ထုးထီၣ်ပြံပြါဒီး တၢ်ဖိတၢ်လံၤတနီၤတၢ်သ့ၣ်ညါဝဲလၢတၢ်က့ၤစိာ်ဝဲအိၣ်ဝဲဒၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်ဝဲ ရၤမတံအဝ့ၢ်ပၢၤကီၢ် မီၤစိရိၤပၢၤကီၢ်တကပၤ ဟံးထီၣ်ဝဲတၢ်မိၣ်ဒီးပာ်တံထီၣ်ဝဲဒၣ်လၢအမ့ၢ်ဝဲ ပုဒ်မ 302 ဒီး ကလူၤဖီၣ်ဝဲဒၣ်ပှၤလၢမၤသံတၢ်တဖုအံၤ မ့ၢ်မတဂၤမတဂၤတုၤလၢအဆိအချ့လၢကပာ်ဖျါထီၣ်ဝဲဒၣ်ပှၤဟံးတၢ် ပှၤမၤကမၣ်တၢ်ဖိန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ကဲထီၣ်သးလၢရၤမတံအဝ့ၢ် ဒီးတၢ်ကစီၣ်လီၢ်ခံကတၢၢ်တခါ အဝဲန့ၣ် ရၤမတံအဝ့ၢ်သုးမီၤစိရိၤ လၢအမ့ၢ်ဝဲ အဝဲဒၣ် အသုးဂ့ၢ်ဝီခိၣ်မ့ၢ်နီၤ, အသုးဂ့ၢ်ဝီခိၣ် ဒီးအဝဲ သုးခိၣ်ဂီၢ်ဂ့ၤ sorry အသုးခိၣ်ဂီၢ်ဂ့ၤ လၢအမၤသံလီၤအသးတဂၤ ခီဖျိလၢပျံၤတၢ်လၢကဘၣ်လဲၤတၢ်ဒုးလၢလဲၣ်ခၣ်တီၤ တၢ်ဂ့ၢ်တခါစ့ၢ်ကီး ပၣ်ဃုာ်ဝဲန့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါ October 4 သီ 2023 နံၣ် သုးမီၤစိရိၤတဂၤ မၤသံလီၤက့ၤအသးဘၣ်ဃးတၢ်ဂ့ၢ်အံၤ ပှၤလၢအအိၣ်ဘူးဖဲဟီၣ်ကဝီၤတဂၤ ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤ ဟံးန့ၢ်ဝဲတၢ်ကစီၣ်တၢ်ဂ့ၢ်တၢ်ကျိၤအံၤလၢမီၤစိရိၤအသုးကျါ အသကိးတဂၤလၢတအဲၣ်ဒိးပာ်ဖျါမံၤဒီးဆှၢတီၤဝဲတၢ်ကစီၣ်န့ၣ်လီၤ. တၢ်ကစီၣ်အံၤဘၣ်တၢ်ပာ်ဖျါထီၣ်ဝဲလၢ မီ အတၢ်ကစီၣ်န့ၣ်လီၤ တဲဝဲဒၣ်မ့ၢ်နီၤ. ပှၤလၢအမၤသံလီၤအသးတဂၤအံၤ တဂၤမ့ၢ်ဝဲဒၣ် ဘိၣ်မျိုးသီဟထွန်း အသးနံၣ်အိၣ်ဝဲ 25 နံၣ်, အသးနံၣ်အိၣ်ဝဲဒၣ် 25 နံၣ် အိၣ်တၢ်လီၢ်ဟီဒ်န့ၣ် ခီၣ်ထံးခီၣ်ဘိလၢအအိၣ်သဝီအတၢ်လီၢ်တၢ်ကျဲအီၤဒ်န့ၣ် မ့ၢ်ဝဲဒၣ် ညီၣ်ရွှ့ကီၢ်ဆၣ်မ့ၢ်နီၤ ညီၣ်ရွှ့ အဝဲ မြို့နယ် ဒီးအဝဲအိၣ်တၢ်လီၢ်န့ၣ် အင်းလေးဒေသ ပှၤလၢအလဲၤဘၣ်လၢအင်းလေးသ့ၣ်တဖၣ် သုကသ့ၣ်ညါလီၤ လၢကီၢ်ပယီၤလၢအင်းလေးဒေသ လၢမ့ၢ်အဝဲဒၣ်ညီၣ်ရွှ့ကီၢ်ဆၣ်ဖဲဖဲန့ၣ် ဒီး အိၣ်ဝဲဒၣ်တၢ်လီၢ်ဟီၣ်ကဝီၤလၢမ့ၢ်ဝဲသးလ့သဝီကရူၢ် ဒီးအသဝီလီၤတံၢ်လီၤဆဲးန့ၣ်မ့ၢ်ဒၣ်လဲၤဆ့ၣ်သဝီန့ၣ်လီၤ. အဝဲအိၣ်တၢ်လီၢ်ဖဲဖဲန့ၣ်လီၤ. အဝဲမံၤအီၤဒ်န့ၣ် မျိုးသီဟထွန်း သးနံၣ်အိၣ် 25 နံၣ် ပှၤသးစၢ်လီၤမ့ၢ်နီၤ. အသုးရ့ၣ်န့ၣ်မ့ၢ်ဝဲဒၣ် ခမရ 355 တၢ်တယာ်ဝဲဒ်န့ၣ်လီၤ. ဘၣ်ဆၣ်တၢ်ပာ်လီၤတံၢ်လီၤဆဲးတသ့ဘၣ် တဲဝဲဒၣ်အသုးရ့ၣ်န့ၣ်မ့ၢ်ဝဲဒၣ် ခမရ 355 န့ၣ်လီၤ. ပှၤလၢအအိၣ်လၢအသဝီတဂၤစံးဘၣ်ဝဲဒၣ်ဒ်အံၤ တဲဒၣ် ဖဲအပူၤကွံာ် လါယူၤလံအခါအမိၢ်သံ အခါအဝဲဃ့အခွဲးဒီး အဝဲက့ၤလၢသဝီ ဒီးက့ၤခိၣ်လီၤဘါဘၢအမိၢ်ဂ့ၤဂ့ၤန့ၣ်လီၤ. ဖဲန့ၣ်အဆၢကတီၢ်အခါ ဟံၣ်ဖိဃီဖိသ့ၣ်တဖၣ်တဲအီၤလၢ တဘၣ်က့ၤထီၣ်ဟံးလၢမူဒါလၢရၤမတံအဝ့ၢ်ပူၤလၢၤတဂ့ၤ. အဝဲစ့ၢ်ကီးတအဲၣ်ဒိးဟးက့ၤလၢၤဘၣ်. အဝဲပျံၤတၢ်ဘၣ်ဆၣ်သနာ်က့ ခီဖျိလၢအသုးခိၣ်သုးနၢ်တၢ်ကလုၢ်လၢတၢ်ဖီခိၣ်သ့ၣ်တဖၣ် ဟ့ၣ်အီၤခွဲးဒီးမၢန့ၢ်ဆူၣ်အီၤဒီးတဲပျံၤအီၤအဃိ ဖဲန့ၣ်အခါအဝဲဘၣ်ဟးက့ၤဝဲန့ၣ်လီၤ. တဲဝဲဒၣ် တချုးလၢအဝဲဟဲက့ၤဒံးဘၣ်အခါန့ၣ် ဟဲက့ၤဘၣ်အခါ အဝဲဒၣ် အဝဲတဲဝဲန့ၣ်ဟံၣ်ဖိဃီဖိန့ၣ် အဝဲတအဲၣ်ဒိးဟးက့ၤဘၣ်မ့ၢ်နီၤ. ဒီးဖဲန့ၣ်အဆၢကတီၢ်အခါန့ၣ် တဲဒီးအတၢ်အဲၣ်တီန့ၣ် စ့ၢ်ကီးတဲအီၤလၢတဘၣ်က့ၤတဂ့ၤ. အတၢ်ပိာ်မုၣ်န့ၣ်တဲအီၤ နတဘၣ်က့ၤတဂ့ၤ နမ့ၢ်က့ၤဒီး အဝဲ ခီပညီတၢ်အဲၣ်တီကတဲအီၤလၢနမ့ၢ်က့ၤဒ်နၤတယၤလီၤဖးဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့ အဝဲစ့ၢ်ကီးတအဲၣ်ဒိးဟးက့ၤဘၣ်. ရၤမတံအဝ့ၢ်န့ၣ် ပှၤဘၣ်မူဘၣ်ဒါသုးမီၤစိရိၤခိၣ်နၢ်သ့ၣ်တဖၣ်န့ၣ် သံဝဲဒၣ်ခဲအံၤခဲအံၤန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဖီခိၣ်အဃိ ဒီးဟံၣ်ဖိဃီဖိသ့ၣ်တဖၣ်သ့ၣ်ညါဝဲစ့ၢ်ကီး ဖဲတၢ်လဲၤတၢၤလီၤဝဲ drone မ့ၣ်ပိၢ်ဖဲရၤမတံအဝ့ၢ်န့ၣ် ရၤမတံအခိၣ် မီၤစိရိၤခိၣ်နၢ်သ့ၣ်တဖၣ်သံဒီးဘၣ်ဒိအါအါဂီၢ်ဂီၢ်စ့ၢ်ကီးအဃိ လၢတၢ်ဂ့ၢ်ဝဲအံၤ ဟံၣ်ဖိဃီဖိတအဲၣ်လၢဟးက့ၤဘၣ်. ဘၣ်ဆၣ်သနာ်က့ လၢသုးတၢ်ကလုၢ်လၢအဝဲသ့ၣ်မီၤစိရိၤမူဒါဖီခိၣ်ဒီးအဝဲဟးက့ၤဝဲန့ၣ်လီၤ. အဝဲဟးက့ၤတုၤလၢအတၢ်လီၢ်န့ၣ် ကဘၣ်ဝဲဒၣ်ဖဲ လါ September အဝဲအသီ 30 အနံၤန့ၣ် တၢ်ကိးဝဲဂ့ၢ်ဂီၤအူတၢ်အိၣ်ဖှိၣ်တခါ ဒီးတၢ်ရဲၣ်လီၤကျဲၤလီၤဝဲဒၣ်လၢ တၢ်ကလဲၤထီၣ်ကဒါက့ၤဝဲဒၣ် လဲခါတီၣ် တၢ်လီၢ်မ့ၢ်နီၤ. အဃိသတးဒီးလၢတၢ်ဂ့ၢ်ဝဲအံၤတၢ်ဖျါအံၤအဖီခိၣ်န့ၣ် အဝဲစ့ၢ်ကီးဘၣ်တၢ်ဃုထၢထီၣ်အမံၤသၣ်ပၣ်ဝဲစ့ၢ်ကီးအဃိ တဲဝဲဒၣ် ကဘၣ်ဟံးမူဒါလၢတၢ်ဂ့ၢ်ဝဲအံၤ အဝဲပတံထီၣ်ကဒီးအခွဲးလၢအကက့ၤကဒါက့ၤဆူ အတၢ်လီၢ်တၢ်ကျဲလၢအသဝီလၢအမ့ၢ်ဝဲဒၣ်လၢအ့လ့ၣ်တၢ်လီၢ်ဟီၣ်ကဝီၤသ့ၣ်တဖၣ်လၢအဒူသဝီ ဘၣ်ဆၣ်သနာ်က့ မီၤစိရိၤသ့ၣ်တဖၣ်တဟ့ၣ်ဝဲအခွဲးအယာ်ဘၣ်. အခိၣ်နၢ်သ့ၣ်တဖၣ်တဟ့ၣ်တၢ်ခွဲးတၢ်ယာ်ဘၣ်အဃိ လၢအတၢ်တီမုၢ်တခီလဲၤဝဲဒၣ်ဆူမလ့ၡါလံ ဒီးပာ်တ့ၢ်က့ၤအီၤ, ဒီးအဝဲမ့ၢ်စ့ၢ်ကီးပှၤသးစၢ်တခိၣ်သူၣ်ကဒံသးဒ့ဒါဒီး လၢတၢ်ဂ့ၢ်ဝဲအံၤအဖီခိၣ်အဃိဒီး အဝဲခးသံလီၤက့ၤအသးန့ၣ်လီၤ တဲဝဲဒၣ်. လၢတၢ်ခးသံလီၤသးအဖီခိၣ်ဝဲအံၤ အဟံၣ်ဖိဃီဖိလၢအအိၣ်လီၤတဲာ်တ့ၢ်သ့ၣ်တဖၣ်န့ၣ် တၢ်တဒုးသ့ၣ်ညါဝဲစ့ၢ်ကီးဘၣ်, ဒီးတၢ်တဟ့ၣ်အခွဲးလၢအဟံၣ်ဖိဃီဖိလၢအအိၣ်လီၤတဲာ်တ့ၢ်တဖၣ်န့ၣ် ကဘူၣ်ထီၣ်ဘါထီၣ်အဝဲကုၢ်အီၤဘါဘၢလီၤစ့ၢ်ကီးဘၣ်န့ၣ်လီၤ. ခီဖျိတၢ်ဂ့ၢ်ဝဲအံၤ အပှၤလၢအသုးဖိလၢအကျါတဂၤ လၢသူၣ်ထီၣ်တန့ၢ်ဘၣ်ဒီး တအဲၣ်ဒိးပာ်ဖျါမံၤတဂၤ အဝဲတဲဘၣ်ကျၢၤဝဲ ပှၤလၢအအိၣ်ဒီးအီၤတဘူးတယံၤသ့ၣ်တဖၣ်ဒီး ပှၤလၢသဝီဖိတဂၤလၢတဘူးတယံၤ ပာ်ဖျါထီၣ်က့ၤတၢ်ဂ့ၢ်တၢ်ကျိၤ ဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤ မီၤစိရိၤခိၣ်နၢ်သ့ၣ်တဖၣ်န့ၣ် ပျံၤဝဲဒၣ်လၢ အသုးတၢ်ပူၤ တၢ်ဂ့ၢ်လၢကဲထီၣ်သးဒ်အံၤသ့ၣ်တဖၣ် ကဟူထီၣ်သၣ်လီၤဝဲဒၣ်လၢ အသုးရ့ၣ်သုးဒ့အဂၤသ့ၣ်တဖၣ် ဒီးသုးဖိသ့ၣ်တဖၣ်သးကဒ့ဒီဘၣ်ဖုးမ့ၢ်ဂ့ၤ, ကဟူထီၣ်ဝဲဒၣ်လၢ အဝဲဒၣ် PDF ဒီး အဝဲ KNLA Cobra အသုးကျိၤအနၢ်ပူၤမ့ၢ်ဂ့ၤ, အသ့ၣ်ပျံၤဝဲလၢတၢ်ဂ့ၢ်တၢ်ကျိၤဝဲအံၤအဖီခိၣ်အဃိ, အဝဲသ့ၣ်ပဲဘၢဝဲတၢ်ဂ့ၢ် ဘၣ်ဆၣ်သနာ်က့တၢ်ဂ့ၢ်အံၤတဖျါထီၣ်ဘၣ်န့ၣ်လီၤ. တၢ်ဂ့ၢ်တဘၢဝဲဘၣ်န့ၣ်လီၤ. ခီပညီန့ၣ်ဒီး အဝဲမၤသံလီၤသး ဒီးတဘၢဘၣ်. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်ဒ်အံၤနီၤ, အဝဲ အပူၤကွံာ် ဖဲလါ September အခါနာ်က့သ့ၣ်ဂ့ၤ လၢယိၤဒိၣ်ကီၢ်စဲၣ်တကပၤ တီၤကၠံ မြို့ လၢတီၤကၠံဝ့ၢ်တကပၤစ့ၢ်ကီး သုးမီၤစိရိၤလၢအဟံးဝဲတၢ်ဘံၣ်တၢ်ဘၢဖဲ မၤတၢ်အရူသ့ၣ်တဖၣ်စ့ၢ်ကီးန့ၣ် အသုးဖိသ့ၣ်တဖၣ်ဒ်အံၤလီၤ ဃ့ခွဲးတန့ၢ်ဘၣ်စ့ၢ်ကီးလၢတၢ်ဂ့ၢ်ဝဲအဖီခိၣ်ဒီး တအဲၣ်ဒိးကဲလၢသုး တအဲၣ်ဒိးသုးတၢ်ဘၣ်တဂၤ ဃ့ခွဲးတန့ၢ်ဘၣ်ဒီးလၢခံန့ၣ် ထီၣ်ဝဲဒၣ်လၢရူအခိၣ်ဒီဒီးဖူသံလီၤသးအိၣ်ဝဲဒၣ်စ့ၢ်ကီးအဂ့ၢ်အကျိၤန့ၣ်လီၤ. အဝဲတၢ်ကဲထီၣ်သးဒ်န့ၣ် မ့ၢ်ဝဲဒၣ်ရၤမတံအဝ့ၢ် မီၤစိရိၤသုးခိၣ်လၢအမံၤမ့ၢ်ဝဲဒၣ် ဘိၣ်မျိုးသီဟထွန်း 25 နံၣ်ပျံၤတၢ်မ့ၢ်နီၤ, ပျံၤတၢ်ဒီးခးသံလီၤက့ၤသး သးဘၣ်ဖှီၣ်ယံၤပျံၤတၢ်ယံၤမ့ၢ်နီၤ. တၢ်ဝဲဒၣ်မ့ၢ်လဲၤလဲၤခါတီၤလၢ ဂုၢ်သီလူၤကၠီၤဖဲန့ၣ် တၢ်ဘီပြိတံၢ်လီၤကံၣ်ဝဲန့ၣ် ဝဲပျံၤထီၣ်တၢ် အဃိဝဲမၤသံဆိလီၤသးနီၤ. သနာ်က့ဂ့ၤတမံၤယဲ အဝဲဘီၣ်လၢအဝဲဘၣ်တူၢ်ဘၣ်နးဝဲက့လီၤ. မ့ၢ်ဟဲထီၣ်ဒီးဘီကၢ်လၢကလၢၤဝဲကျိချံပှၤသၣ်ယဲ အဃိန့ၣ်မ့ၢ်ဝဲဒၣ် ဒ်သိး အဝဲသ့ၣ်တကပၤ အသုးဖၣ်တၢ်တူၢ်ဘၣ်ဒီးအဝဲမၤသံလီၤသး ဒီးတၢ်ဂ့ၢ်တၢ်ကျိၤလၢအဂၤတဖၣ်န့ၣ် ပသ့ၣ်ညါဘၣ်စ့ၢ်ကီး စးထီၣ်ဖဲလၢ KNU ခိၣ်နၢ်လီၢ်လံၤသ့ၣ်တဖၣ် တၢ်လဲၤထံၣ်လိာ်သးဒီးမီၤစိရိၤဝံၤအလီၢ်ခံ ဒီးပသ့ၣ်ညါအသိး သုးက့ဃုတၢ်ပၢအီၣ်ကဝီၤန့ၣ် ပှၤသၢဂၤလၢအလဲၤဝဲန့ၣ် အါတက့ၢ်ပှၤလၢဘၣ်ထွဲဘၣ်ဃးဒီးသုးက့ဃုလီၤ ပတဲလိၤလိၤန့ၣ်, ယဒီးမူတူ Roger ဒီးအဝဲဒၣ် အဝဲ ရွှေမောင် မ့မ့ၢ် Roger ဒီး ပှၤသုးက့တၢသနာ်က့ ဟဲအိၣ်ဆီလီၤအလီၢ်ကျဲဖဲန့ၣ်လီၤမ့ၢ်နီၤ, ဒီးပှၤသၢဂၤတၢ်ဖံးတၢ်မၤအဃိန့ၣ် အဝဲခဲခဲန့ၣ် မီၤစိရိၤသုးသ့ၣ်တဖၣ်ဆှၢအါထီၣ်သုး, ဆှၢအါထီၣ်သုးဂံၢ်ဘါ ဟဲတၢၤလီၤမ့ၣ်ပိၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ် တၢ်လၢနကလဲၤမၤအပစ်ခတ်ရပ်စဲရေး တၢ်လၢယအဲၣ်ဒိးတဲမ့ၢ်နီၤ, နကကတိၤထံရူၢ်ကီၢ်သဲး မ့ၢ်လံ လၢစီၤနီၤခိၣ်န့ၣ်, နကကတိၤဒီးမီၤစိရိၤန့ၣ်မ့ၢ်လံ လၢနပှၤကလုာ်အကျါ, နကတိၤန့ၢ်တၢ်ဃူတၢ်ဖိး တၢ်လၢအထဲသိးတုၤသိးမးန့ၣ် အတလၢတပှဲၤဘၣ်န့ၣ် နကလဲၤထူသတြီၤ နကကတိၤဝဲဒၣ် နိုင်ငံရေး ထံရူၢ်ကီၢ်သဲးဒီးနဒုၣ်နဒါ လၢအမၤလိန့ၢ်တၢ်တီၤထီန့ၢ်နၤ အတၢ်ဖိတၢ်လံၤဂ့ၤန့ၢ်နၤ ဒီးအမီၢ်သီအသုးမုၢ်သံၣ်ဘိလၢပၢဝဲဒိၣ်န့ၢ်နၤန့ၣ် အကပာ်ကဲနၤထဲလဲၣ်န့ၣ် လီၤဆိကမိၣ်အံၤမ့ၢ်နီၤ, အိၣ်ဝဲဒၣ်လၢနဘၣ်လဲၤချံးလီၤနခီၣ် ဒီးနဘၣ်ဒိးလီၤနကိာ်ဘိ မ့တမ့ၢ်ဒီး အဝဲနကဘၣ်ဘါလီၤအီၤမးလီၤ. အဝဲန့ၣ်ဒုး နကန့ၢ်ဘၣ်ဝဲဒၣ် တၢ်ကတိၤထံရူၢ်ကီၢ်သဲးစီၤနီၤခိၣ်မ့ၢ်နီၤ, လက်နက်ကိုင်တော်လှန်ရေးန့ၣ် နဖြေရှင်းအီၤလၢ နိုင်ငံရေး အဝဲစပွဲခိၣ်တန့ၢ်ဘၣ်. မ့ၢ်န့ၢ်န့ၣ်လၢစီၤဘးအူကၠံအစိၤခါန့ၣ် အန့ၢ်လံ, တန့ၢ်ဘၣ်အဃိတၢ်န့ၣ် လက်နက်ကိုင်တော်လှန်ရေးအိၣ်ထီၣ်မ့ၢ်နီၤ. အဝဲန့ၣ်တၢ်သးပှၢ်ဝဲန့ၣ် အသ့ၣ်ညါဝဲတကဲဘၣ် သဲသဲအမၤဘံဘူတၢ်လီၤမ့ၢ်နီၤ, တဲလိၤလိၤညီလီၤဝဲန့ၣ်, အဝဲန့ၣ်သုမ့ၢ်ပှံၢ်ထီၣ်ပှံၢ်ဒီး အဝဲန့ၣ်ဘၣ်ဃးဒီးပှၤဘၣ်, သုတၢ်မၤသုကစၢ်လီၤမ့ၢ်နီၤ. ဒ်လဲၣ်ဒ်လဲၣ်အီၤဒီး တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါန့ၣ် တဲပၠးဝဲဒၣ်ဒီပုၢ်ဒီဝဲၢ်လိၤလိၤဒ်န့ၣ်လီၤ. အဃိဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤမ့ၢ်အိၣ်ဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်န့ၣ်လီၤ. ပမ့ၢ်က့ၤကွၢ်ဒီးလၢ ဒီပုၢ်ဒီဝဲၢ်တနီၤနီၤ လၢအသူၣ်အိၣ်သးအိၣ်အဂ့ၤ အပှၤကလုာ်အထံဖိကီၢ်ဖိကမျၢၢ်ကညီသ့ၣ်တဖၣ်ဒီး လၢတၢ်ဂၤလၢတၢ်စူၢ်တၢ်နာ်သနၢၣ်တၢ်ဘူၣ်တၢ်ဘါဒီး ပမ့ၢ်ကွၢ်မ့ၢ်နီၤ, တၢ်ဘူၣ်တၢ်ဘါဟီၣ်ကဝီၤတၢ်လီၢ်အါတီၤ ခရံာ်ဖိတၢ်ဘါလီၢ်မ့ၢ်ဂ့ၤ ဘိးတၢ်ဘါသးတၢ်ဘါလီၢ်မ့ၢ်ဂ့ၤန့ၣ် မီၤစိရိၤလူၤပၢၤဝဲဖဲကလိၤလိၤလီၤ. သနာ်က့န့ၣ် တၢ်လၢပယီၤတကလုာ်န့ၣ် အတၢ်ဘူၣ်တၢ်ဘါတအိၣ်ဘၣ်တဲလိၤလိၤ ဒီပုၢ်ဒီဝဲၢ်မ့ၢ်နီၤ, ပှၤတနီၤတဲပယီၤန့ၣ် အကဲပှၤဘါသီခါ, တနီၤတဲပယီၤန့ၣ်ကဲထီၣ်ပှၤဘါယိၤ, တၢ်လၢဒုၣ်ဒါန့ၣ် အဝဲသ့ၣ်န့ၣ် ဒ်သိးကဒုးနၤကန့ၢ်အဂီၢ်န့ၣ် သူဝဲကျဲကလုာ်ကလုာ်လီၤ. ကွၢ်လၢအသၣ်တဖၣ် ဒီးနတၢ်လီၤတူာ်လီၤကာ်အိၣ်ဒ်လဲၣ်န့ၣ် အဝဲသ့ၣ်သူဝဲပရိယာယ်, ကိးပရိယာယ်န့ၣ် မၤယၤသးသ့မံမျိုးလီၤ. မ့ၢ်ဘၣ်သးမၤယၤသးသ့ မၤဝဲသ့လီၤ. တၢ်ခဲလၢာ်န့ၣ် ကဘၣ်အိၣ်ဝဲဒၣ်လၢအစုဒုၣ်တၢ်ပၢတၢ်ဆှၢအဖီလာ်လီၤ. အဝဲသ့ၣ်န့ၣ် တခဲဝဲတဘၣ်နီၤ. တိသီခါ သီခါမ့ၢ်တကနၣ်ကလုၢ် ယၤသီခါခိၣ်သၣ်ဃံ, တိ တၢ်ဘၣ်ယသရၣ် တၢ်ဘၣ်ယသရၣ်မ့ၢ်တဘၣ်ကလုၢ် တၢ်ဘၣ်ယသရၣ်ယူၤအီၤလၢထီၣ်ပူၤ အဝဲသ့ၣ်တခဲဘၣ်ဝဲဒၣ်န့ၣ် ခီဖျိလၢအဝဲသ့ၣ် သူဝဲပရိယာယ်ဒီး ဒုးပြံပြါဘၣ်ပလီၢ်သးဒိၣ်ကတၢၢ်လီၤမ့ၢ်နီၤ. လီၤဆီဒၣ်တၢ်န့ၣ် ဆၢကတီၢ်ခဲအံၤ အဝဲပှၤပယီၤဖိ ပယီၤကးပြါဒီးကီၤလၤသ့ၣ်တဖၣ်အါတက့ၢ်လၢဟးမၤတၢ်သးခုကစီၣ်လၢထံချၢကီၢ်ချၢသ့ၣ်တဖၣ်န့ၣ် ဘၣ်ပလီၢ်သးဒိၣ်ကတၢၢ်လီၤ. ပှၤသ့ၣ်တဖၣ်န့ၣ် မ့ၢ်လဲၤတုၤလၢသုကျါန့ၣ် အဝဲသ့ၣ်ဟးတဲလီၤသး ငါကရင်စဝါ, ငါအမေကရင်, ငါအဖေကဗမာ, ငါအမေကရှမ်း, ငါအဖေကရင်, လၢန့ၣ်ဟးတဲလီၤသးဒ်န့ၣ်လီၤ. သနာ်က့န့ၣ် ပှၤသ့ၣ်တဖၣ်န့ၣ် လူၤခွဲးခွးတၢ် လၢပကညီဖိအကျါန့ၣ် ပကညီကဲသရၣ်ပာ်စုဒီဒူၣ်, လၢပကညီဖိအကျါန့ၣ် ပကညီကဲဝဲဒၣ်ပှၤဘါသီခါ သီခါဖးဒိၣ်ဒီဒူၣ်, ပကြၢးပာ်လုၢ်ပာ်ပှ့ၤသ့ၣ်တဖၣ်အိၣ်မ့ၢ်နီၤ. သနာ်က့န့ၣ် လၢပှၤသ့ၣ်တဖၣ်န့ၣ်န့ၣ် ဟးမၤတၢ်န့ၣ် သုဘၣ်ပလီၢ်သုသး ပှၤသ့ၣ်တဖၣ်န့ၣ် ဟးခွဲးတၢ်သ့မး, မ့ၢ်လဲၤလၢ ရခိုင်ကျါဒီး အစးဒီးရခိုင်, မ့ၢ်လဲၤလၢပှၤကညီကျါဒီး ဟးတဲလီၤသးဒ်န့ၣ် အဝဲသ့ၣ်န့ၣ် အိၣ်ဒၣ်လၢကလံၤလၢကီၢ်ပူၤလီၤ. တၢ်လၢအနီၢ်ကီၢ်လၢကမၤဖျါထီၣ်အကံၢ်အစီန့ၣ် တအိၣ်ဘၣ်မ့ၢ်နီၤ. တဲထဲန့ၣ်သုကနၢ်ပၢၢ်လီၤ. ဒ်န့ၣ်လီၤ. လၢဘီကီၢ်ပူၤနာ်က့စ့ၢ်ကီးခဲအံၤဒီဒူၣ်ဒီထၢလီၤမ့ၢ်နီၤ. ပယီၤသီခါသ့ၣ်အိၣ်, ပယီၤတၢ်အိၣ်ဖှိၣ်သရၣ်သ့ၣ်အိၣ်, အဝဲန့ၣ်ဒုၣ်ဒါလၢကမၤလီၤပှီၢ်ဝဲ, ဒုၣ်ဒါလၢသူဝဲပရိယာယ်သ့ၣ်တဖၣ်မ့ၢ်ဂ့ၤ, နိုင်ငံရေး ဘာသာရေး လူမှုရေး စီးပွားရေး ပညာရေး ပယီၤဖိတဲဝဲမ့ၢ်နီၤ. လဲၤလၢ အဝဲထံရူၢ်ကီၢ်သဲးကျဲမ့ၢ်ဂ့ၤ, ဘူၣ်ဘါသနၢၣ်မ့ၢ်ဂ့ၤ, ကူၣ်သ့စဲးလၤဝဲၤကျိၤအကျါမ့ၢ်ဂ့ၤ, အဝဲသ့ၣ်န့ၣ် ဘျၢလီၤသးခဲလၢာ်လီၤ. လူၤတီၢ်ပြံတီၢ်ပြါလူၤမၤဝဲဒၣ်မ့ၢ်နီၤ. အဝဲအဃိန့ၣ် ပဘၣ်ပလီၢ်ပသးနီၤ ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ. ဒ်လဲၣ်ဒ်လဲၣ် ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်သ့ၣ်မ့ၢ်နီၤ. မ်နသုတၢ်ထံၣ်တၢ်တီကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုလီၤ. အဝဲ အဝဲန့ၣ်ဟါနၤလၢအဂ့ၤကိးဒံကိးဂၤ တၢ်သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်သ့ၣ်တဖၣ်န့ၣ် ကမၤလၢမၤပှဲၤန့ၢ်သုတၢ်လိၣ်ဘၣ်လၢသုတၢ်ဃ့ထီၣ် သုတၢ်ထုကဖၣ်ဖီခိၣ်လၢသုတၢ်လီၤတူာ်လီၤကာ်သ့ၣ်တဖၣ်လၢ သုတဟံၣ်ဖိဃီဖိအကျါမ့ၢ်ဂ့ၤ သုတဝၢအကျါမ့ၢ်ဂ့ၤ ခဲလၢာ်တၢ်ခဲလၢာ်ကဘၣ်ဘျီးဘၣ်ဒါကလၢပှဲၤဝဲန့ၣ် မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂီၢ်န့ၣ် ဟါလၢအဂ့ၤကိးဂၤဒဲး တၢ်ဘျုး.